လၢဂ့ၤ ဂီၤလၢဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီးနီၤ. တဂီၤညါအံၤဟံးန့ၢ်ဝဲဒၣ်တၢ်ကွဲးတခါနီၤ လၢကီၢ်သူလ့ၤနီၤ Karen National Union page အပူၤနီၤ အဝဲကွဲးလီၤဝဲဒၣ်ဘၣ်ထွဲဘၣ်ဃးလိာ်သးဒီး ပှၤဃ့ၢ်မှံဟးဖျိးသ့ၣ်တဖၣ်အနီၣ်ဂံၢ်နီၣ်ဒွးနီၤ လၢသုးက့တဘ့ၣ်ဘၣ်တဘ့ၣ်နီၤ. အဃိသတးန့ၣ်ဒီး ယဆိကမိၣ်သးလၢ ယအဲၣ်ဒိးဟံးန့ၢ်ဒုးသ့ၣ်ညါတံၤသကိးသ့ၣ်တဖၣ်နီၤ. ယဒီးပှၤလၢအဖးလံာ်မုာ်သ့ၣ်တဖၣ်န့ၣ် ယဆိကမိၣ်သးလၢသုကသ့ၣ်ညါလံ. ဘၣ်မနုၤအဃိသတးလဲၣ် တၢ်ကွဲးတခါအံၤ အဝဲကွဲးလီၤလၢမဟါတနံၤလံနီၤ. အဃိသတးဒီးန့ၣ်ဒီး ယဟံးန့ၢ်ဝဲဒၣ်နီၤ ယဟဲဖးပၠးဂုာ် ဒီပုၢ်ဒီဝဲၢ်နီၤ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢတဂီၤညါအံၤန့ၣ်လီၤ. ကဲ တၢ်ကွဲးန့ၣ် ကွဲးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ကမျၢၢ်လၢဘၣ်ဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ် အနီၣ်ဂံၢ်အိၣ်ဝဲလံ 3567674 ဂၤလံန့ၣ်လီၤ. 3567674 ဂၤလံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤနီၣ်ဂံၢ်နီၣ်ဒွးပာ်ဖှိၣ်ခဲလၢာ်နီၤ. အဝဲမ့ၢ်စ့ၢ်ကီးဝဲဒၣ်တၢ်ကစီၣ်အခိၣ်တီနီၤ ကွဲးကဒီးဝဲဒၣ်ဆူမဲာ်ညါ 2022 နံၣ် လါအီကူး 16 သီ KNU လီၢ်ခၢၣ်သးနီၤ ကွဲးလီၤဝဲဒၣ်ဖဲမဟါတနံၤ ကွဲးကဒီးဝဲဒၣ်ဆူမဲာ်ညါဒ်အံၤ, KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ကီၢ်ရ့ၣ်သုးက့သ့ၣ်တဖၣ်ဒ်အမ့ၢ် ဒူသထူၣ်ကီၢ်ရ့ၣ်သုးက့တၢ, တီအူကီၢ်ရ့ၣ်သုးက့ခံ, ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢ, ဘျံးတဝဲၢ်ကီၢ်ရ့ၣ်သုးက့လွံၢ်, မုၢ်တြီၢ်ကီၢ်ရ့ၣ်သုးက့ယဲၢ်, ဒူပျၢ်ယၤကီၢ်ရ့ၣ်သုးက့ဃုသ့ၣ်တဖၣ်အဟီၣ်ကဝီၤပူၤ ခီဖျိလၢတၢ်ဒုးတၢ်ယၤအိၣ်ထီၣ်ဝဲအဃိ ကမျၢၢ်ဖိသ့ၣ်တဖၣ်ဘၣ်ဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ်န့ၣ်လီၤ. လၢသုးက့ခဲလၢာ်န့ၣ် ဃုဘ့ၣ်တၢ ခံ သၢ လွံၢ် ယဲၢ် ဃု နီၤ တၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ်ဒီး တၢ်ဒုးတၢ်ယၤကဲထီၣ်ဝဲဒၣ်နီၤ တၢ်ဒုးဆူၣ်ဒုးတထဲသိးလိာ်သးကိးတီၤဒဲးဘၣ်, ဘၣ်ဆၣ်သနာ်က့ဒီးတၢ်ဒုးတၢ်ယၤအိၣ်ထီၣ်နီၤ. ခီဖျိလၢတၢ်ဒုးတၢ်ယၤအိၣ်ထီၣ်န့ၣ် ပှၤဃ့ၢ်မှံဟးဖျိးသ့ၣ်တဖၣ် ပိာ်ထွဲထီၣ်ဝဲဒၣ်အခံစ့ၢ်ကီးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ကမျၢၢ်ဖိလၢကီၢ်ရ့ၣ်တဘ့ၣ်စုာ်စုာ်အဟီၣ်ကဝီၤပူၤ လၢအဘၣ်ဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ်သ့ၣ်တဖၣ် အနီၣ်ဂံၢ်အိၣ်ဝဲ ဒူသထူၣ်ကီၢ်ရ့ၣ်ခဲလၢာ်န့ၣ် ပာ်ဖှိၣ်ဝဲဒၣ် ခီပညီန့ၣ် လၢသုးက့တၢတကပၤ, လၢသုးက့တၢတကပၤန့ၣ် အဝဲဒၣ်ပှၤနီၣ်ဂံၢ်လၢအစံၣ်မှံဟးဖျိးန့ၣ် အိၣ်ဝဲဒၣ်ခဲလၢာ် 94768 ဂၤ, ပှၤကညီဘူးထီၣ်အဂၤတကလီၤညါ ပှၤ 94768 ဂၤ, ဝံၤဘျီတီအူကီၢ်ရ့ၣ်လၢသုးက့ခံတကပၤန့ၣ် ပှၤစံၣ်မှံဟးဖျိးအိၣ်ဝဲဒၣ် 7537 ဂၤ, ဝံၤဘျီန့ၣ် ချၢၣ်လွံၢ်ထူၣ်ကီၢ်ရ့ၣ် လၢသုးက့သၢတပၤန့ၣ် 61898 ဂၤ, လၢဘျံးတဝဲၢ်ကီၢ်ရ့ၣ် 6000 ဂၤ, မုၢ်တြီၢ်ကီၢ်ရ့ၣ်န့ၣ် 96180 ဂၤ, ဒူပျၢ်ယၤကီၢ်ရ့ၣ်န့ၣ် 90291 ဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤနီၣ်ဂံၢ်နီၣ်ဒွးသ့ၣ်တဖၣ် အဖးအါဖိညါနီၤ လၢသုးက့တဘ့ၣ်ဘၣ်တဘ့ၣ်နီၤ ဒ်တၢ်ပာ်ဖျါအသိးန့ၣ်, ဝံၤဘျီန့ၣ် ကွဲးဝဲဒၣ်ကမျၢၢ်ဖိလၢဘၣ်ဃ့ၢ်အိၣ်ခူသူၣ် အနီၣ်ဂံၢ်ခဲလၢာ်နီၤ ဒ်သိးဒီးယတဲဖျါဖဲမုၢ်ကၢၢ်နီၤ 3567674 ဂၤန့ၣ်လီၤ. ကမျၢၢ်ဖိလၢဘၣ်ဃ့ၢ်အိၣ်ခူသူၣ်လၢပမၤလီၤတံၢ်အနီၣ်ဂံၢ်နီၣ်ဒွးတန့ၢ်ဒံးဘၣ်တဖၣ် အိၣ်ဒံးစ့ၢ်ကီးဝဲန့ၣ်လီၤ. အဝဲအံၤဒုးမ့ၢ်လီၤ. ဒ်သိးယတဲန့ၣ် တနီၤနီၤစံၣ်လၢ တၢ်ကဆူးတၢ်ကတ့ၢ်လၢအဘူးအတံၢ်ဒီး တၢ်သ့ၣ်တဖၣ်န့ၣ် ပှၤလူၤဃုတဘၣ်ခဲလၢာ်ဘၣ်, တဘၣ်ခဲလၢာ်ဘၣ်အဃိသတးဒီးန့ၣ်ဒီး အနီၣ်ဂံၢ်တဘၣ်တၢ်ပာ်ဖျါဝဲဒၣ်ဘၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ကမျၢၢ်ဖိလၢ ဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ်သ့ၣ်တဖၣ်အဂီၢ် တၢ်အိၣ်တၢ်ဆိးလီၢ်ကျဲ တၢ်အီၣ်တၢ်အီ တၢ်ဘံၣ်တၢ်ဘၢတဖၣ် KNU ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢသ့ၣ်တဖၣ် ဟံးန့ၢ်ဝဲမူဒါတဂၤလၢလီၢ်ကျဲသနၢၣ်ဒၣ်ဝဲန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ KNU ကညီဒီကလုာ်စၢဖှိၣ်ကရၢ တီခိၣ်ရိၣ်မဲ ကညီတၢ်ပၢၢ်ဆၢ ဒီး လၢကညီဒီကလုာ်ကဒိးန့ၢ်ဘၣ်က့ၤတၢ်သဘျ့ တၢ်စံၣ်ညီၣ်ပၢလီၤသးဒၣ်ဝဲအဂီၢ် ကျဲးစၢးဂဲၤလိာ်ဝဲလၢထံရူၢ်ကီၢ်သဲးတၢ်ဒုးအကျဲ ဒီးသုးဂ့ၢ်ဝီတၢ်ဒုးအကျဲ စးထီၣ်လၢကညီစုကဝဲၤတၢ်ပၢၢ်ဆၢ စးထီၣ်သးဒီးတုၤလၢခဲအံၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ စုဒုၣ်တီၤဖီလာ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, ကညီဒီကလုာ်ဂၢၤသးကရၢသ့ၣ်တဖၣ် ဟံးန့ၢ်မူဒါလၢကညီဒီကလုာ်တၢ်ဘံၣ်တၢ်ဘၢ ဒီးကျဲးစၢးဒုးတၢ်လၢကညီဒီကလုာ်တၢ်ထူၣ်ဖျဲးထီၣ်လၢတၢ်ဆီၣ်တံၢ်မၤနၢၤအဂီၢ်န့ၣ်လီၤ. ဒီးလၢအကတၢၢ်န့ၣ် ကွဲးက့ၤဝဲဒၣ်ဒ်အံၤ, ဆၢကတီၢ်တၢ်အိၣ်သးခဲအံၤ KNU ကညီဒီကလုာ်စၢဖှိၣ်ကရၢ ဒီးစုဒုၣ်တီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢသ့ၣ်တဖၣ် ဘၣ်ကွၢ်ဆၢၣ်မဲာ် ဒုးတၢ်ဒီးသုးမီၤစိရိၤအသုး ဒီးဘၣ်ရဲၣ်ကျဲၤဝဲသုးဂ့ၢ်ဝီအတၢ်လၢာ်ဘူၣ်လၢာ်စ့ တကးဘၣ်ရဲၣ်ကျဲၤဃုာ်စ့ၢ်ကီး တၢ်လိၣ်သ့ၣ်တဖၣ်လၢကမျၢၢ်ဖိ လၢဘၣ်ဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အခီပညီန့ၣ်ဒီး တဲတၢ်ကတိၤလၢဖုၣ်န့ၣ် အခီပညီလၢတၢ်ဒုးတၢ်ယၤတကပၤဒီးဘၣ်မၤယ့ၤ လၢတၢ်အံးထွဲကွၢ်ထွဲ ကမျၢၢ်သ့ၣ်တဖၣ်ဒီးဘၣ်မၤစ့ၢ်ကီး ကမျၢၢ်တၢ်လိၣ်တခါဒီးအိၣ်ဝဲအါမံၤအါမျိုးလီၤ ယဆိကမိၣ်သး လၢတၢ်အီၣ်တၢ်အီဒီးလိၣ်က့ၤလၢကသံၣ်ကသီအကျိၤကျိၤလီၤ. တၢ်လၢနကွၢ်ထွဲပှၤကညီပှၤစံၣ်မှံဟးဖျိးမျိုးအံၤနီၤ. အဝဲန့ၣ်န့ၣ်မ့ၢ်ဝဲဒၣ်လံာ်တၢ်ပာ်ဖျါ ပှၤနီၣ်ဂံၢ်နီၣ်ဒွး ဖဲမဟါတနံၤ လၢသုးက့ အဝံသးစူၤလၢသုးက့သန့ လၢသုးက့ဒီးကီၢ်ရ့ၣ် တဘ့ၣ်ဘၣ်တဘ့ၣ်အတၢ်ပာ်ဖျါန့ၣ်လီၤ. အဃိသတးဒီးန့ၣ်ဒီး တၢ်လၢပအဲၣ်ဒိးဒုးသ့ၣ်ညါ ပပှၤကလုာ်ခဲလၢာ်သ့ၣ်တဖၣ်လၢအကွၢ်ယတၢ်ကစီၣ်န့ၣ်ဒီး ပှၤလၢအဘၣ်စံၣ်မှံဟးဖျိးနီၤ ထဲလၢကညီဖိသ့ၣ်တဖၣ် ပပှၤကလုာ်သ့ၣ်တဖၣ်အနီၣ်ဂံၢ်နီၣ်ဒွးန့ၣ် အိၣ်ဝဲဒၣ်ခဲလၢာ် 366674 ဂၤလံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်အိၣ်သးလၢပထံလီၢ်ကီၢ်ပူၤသ့ၣ်တဖၣ် လၢအဲၣ်ဒိးဒုးသ့ၣ်ညါ တမူတကိးသ့ၣ်တဖၣ်န့ၣ်လီၤ. တဂီၤညါအံၤ ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤအံၤလီၤ. တၢ်ဘျုး။